တူၢ်လိာ်မူဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၣ်ပျဲစ့ ခဲအံၤယကတဲပၠးဝဲဒၣ်တၢ်တဲပူ အခိၣ်တီမ့ၢ်ဝဲ ပှၤထူစံၣ်ဖိဒီးထံကမၢန့ၣ်လီၤ. တၢ်တဲပူတခါအံၤ ဘၣ်တၢ်ဟံးန့ၢ်အီၤလၢ Reader Treasure YouTube channel န့ၣ်လီၤ. တၢ်စံးဝဲဒၣ်တဘျီန့ၣ် ပှၤထူစံၣ်ဖိအိၣ်ဝဲဒၣ်တဂၤလီၤ. ဘၣ်တနံၤန့ၣ် အဝဲဟးဃုဝဲဒၣ်ထံ လၢကစၢ်ထီၣ်ထူစံၣ်လိာ်ပှဲၤအဂီၢ်လီၤ. အဝဲထံၣ်ဝဲဒၣ်ထံကမၢလၢအလီၢ်လံၤတဖျၢၣ်, ဒီးဟးသံကွၢ်ဝဲ ထံကမၢတဖျၢၣ်အံၤ မတၤတဂၤအတၢ်လဲၣ်. ဒီးတုၤအသ့ၣ်ညါဝဲအကစၢ်ဒီး ဟ့ၣ်ပှ့ၤဝဲထံကမၢတဖျၢၣ်အံၤတဘျီဃီ လၢကသူအီၤလၢတၢ်သူၣ်အီၣ်ဖျးအီၣ်တၢ်အဂီၢ်လီၤ. လၢမုၢ်ဆ့ၣ်ထီၣ်အသီတနံၤန့ၣ် ပှၤထူစံၣ်ဖိတဂၤအံၤ ဆၢတဲာ်လီၤအသးလၢကလဲၤလူၤတၢ်မူၤတၢ်ဘှီးအထံအဆၢကတီၢ်န့ၣ်, ထံကမၢကစၢ်တဂၤအံၤတဲအီၤဒ်အံၤ, ယဆါန့ၢ်နၤထဲထံကမၢတဖျၢၣ်ဧိၤလီၤ. နဟံးသူၣ်ထံဖဲအံၤတသ့ဘၣ်. ဖဲန့ၣ်ဆၢကတီၢ် ပှၤထူစံၣ်ဖိတဂၤအံၤ ကမၢကမၣ်ဝဲဒိၣ်မး, တုၤဒၣ်လဲာ်အမၤတၢ်တသ့နီတမံၤလၢၤဘၣ်လီၤ. ဖဲန့ၣ်အဆၢကတီၢ် အဝဲလဲၤဃ့တၢ်မၤစၢၤလၢပှၤမၤမူမၤဒါတဂၤအအိၣ်, ဒ်သိးအကဆၢတဲာ်တၢ်ဂ့ၤအဝဲအံၤန့ၣ်လီၤ. ဖဲန့ၣ်အခါ ပှၤဘၣ်မူဘၣ်ဒါတဂၤအံၤ စးထီၣ်သမံသမိးထံကမၢအကစၢ် တၢ်ဂ့ၢ်ကီမနုၤသ့ၣ်တဖၣ်အိၣ်ဒီးနၤလဲၣ်. စံးဆၢဝဲဒၣ်, ဒ်ယတဲတ့ၢ်အသိးလီၤ. ယဆါန့ၢ်အီၤထံကမၢဘၣ်ဆၣ် ယဟံးသူၣ်အီၤထံတသ့ဘၣ်. ပှၤမၤမူမၤဒါစံးဆၢအီၤဒ်အံၤ, မ့ၢ်စံးဒ်န့ၣ်ဒီး ထံလၢအအိၣ်လၢထံကမၢပူၤန့ၣ် ထုးထီၣ်ကွံာ်အီၤခဲလၢာ်, ဒီးဟ့ၣ်လီၤထံကမၢအံၤဆူပှၤထူစံၣ်ဖိအအိၣ်တက့ၢ်. မ့တမ့ၢ်ဒ်န့ၣ်ဘၣ်ဒီး ထံလၢအအိၣ်လၢကမၢပူၤခဲလၢာ်န့ၣ် ဘၣ်ထွဲဘၣ်ဃးဒီးထံကမၢအကစၢ်လီၤ. မ့မ့ၢ်လၢနၤတခီ နကသူထံအဂီၢ်အတွါတအိၣ်လၢၤဘၣ်. လၢခံက့ၤဒီး ထံကမၢအကစၢ်န့ၣ် နီၤလီၤက့ၤအသး, ဒီးဟ့ၣ်ကညးက့ၤ ပှၤထူစံၣ်ဖိတဂၤန့ၣ် ခီဖျိလၢအနီၢ်ကစၢ်ဒၣ်ဝဲ အတၢ်ပာ်သူၣ်ပာ်သးလၢအတဂ့ၤဒ်အံၤအဃိလီၤ. တၢ်ဟံးဖိတခါအံၤ ဟ့ၣ်ပှၤတၢ်မၤလိ သိၣ်လိပှၤဒ်အံၤ, မ်ပသုတအိၣ်ဒီးတၢ်ပာ်သူၣ်ပာ်သးလၢအအၢ လၢပှၤအဂၤဖီခိၣ်တဂ့ၤ. မ့တမ့ၢ်ဒ်န့ၣ်ဘၣ်ဒီး တၢ်လၢပမၤတ့ၢ်လၢပှၤအဂ့ၢ်န့ၣ် ကဟဲက့ၤဘၣ်က့ၤပှၤလီၤ. ပစံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူဝဲအံၤ ကဲဘျုးန့ၣ်ဒီး မ်သုက like ဒ်သိးပကမၤဂ့ၤထီၣ်လၢခါဆူညါန့ၣ်လီၤ. မ်ယွၤတၢ်ဆိၣ်ဂ့ၤဆိၣ်ဝါ ကလိၣ်ဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.